တကိးဧၢ, နကွၢ်သိစဲး ပှၤဘိကျိဒုး တနံၤညါအံၤန့ၣ် ယကလဲၤထီၣ် တခါဟဲလီၤတုၤလၢမဲာ်တမးမး, ကလဲၤထီၣ်ဟးလၢ အိၣ်ဖၠၣ်ဆၢခိၣ်လၢဖးယံၤကံ မူတကိးနီၤ, ထီၣ်လၢနူၢ်ဖိအကျဲဘၣ်န့ၣ်, ဟဲလီၤပိာ်ကၠိန့ၣ်တကိးလၢကနဲၣ်ကုမး ဘိသိတစဲးနီၤ, ဟဲလီၤတုၤလၢမဲာ်တမးလံဝဲ, ပှၢ်တၢ်ဖးဒိၣ်လၢနီၤ, ကူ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 , ကနၤလီၤဒံး ကၠ့စဘိဒ်ပဒိၣ်ဘှံးဆူအမး ကၠ့စဘိ ကၠ့စဘိ, တနံၤညါယါန့ၣ် ပလဲၤထီၣ်လၢအိၣ်ဖၠၣ်လၢတခါန့ၣ် လဲၤမၤဆၢတၢ်ဖးဝါကွံာ်မး, ဆီကအဲ ဆီကအဲ ဆီကအဲဖိနီၤ, တၢ်ဆၢစးလဲၤလဲၤလဲၤလီၤဝဲဒီး, ဖဲတုၤလၢကၠီၣ်ခဲတဝီမး, လၢကၠီၣ်လီၤအဲၣ်တဝီမး, ကၠီၣ်လီၤအဲၣ်တဝီ, ဆီကအဲဖိနီၤ, ပကဟဲထီၣ်ကၠီၣ်ခဲဝံၤမး ပကလဲၤထီၣ်လၢ ကနၣ်တကိးလံ, အံၤ ဒိၣ်ဒၣ်ဂ့ၤညါတဂၤ, ဆံးဆံးဖိနီၤ, ကဲ ပကယါမ့ၤလီၤ ပကယါမ့ၤလီၤ တဲဖဲလဲၣ် ထီၣ်ညၣ်ယဲၢ် ယူၤညၣ်, ယူၤညၣ်လံ, ယူၤညၣ်လီၤ, ထီၣ်ညၣ်ယဲၢ် ပဲတံၢ်ဝဲ, ပကယါလီၤဝဲ, ဃဲမၤတၢ်အီၣ်တၢ်တိၢ်, ဝဲ, ဖိခွါ, ဘၣ်လဲၤလၢဖးယံၤဒံးနီၤ ဘၣ်လဲၤနီၤ, အီၣ်မ့ၤလီၤ တုၤလၢကၠီၣ်ခဲ ပအီၣ်မ့ၤလံဝဲနီၤ, လၢန့ၣ်ဘုခ့သးမတၤကနၤဒံး, မုၢ်ဂၤ, ဒိးပှၤမ့ၤမး, မုၢ်ကနီၤလီၤမးဝဲန့ၣ်, လၢကၠီလီၤတဝီကၠီၣ်ခဲမးဝဲနီၤ, မၤစံၣ်ပျီဖိတစဲးသူၣ်အီၤကစိယဲၢ် မတၤအသူၣ်ဒီးတူၢ်ရံၣ်ထူၣ်ဖိဒီးဖိ, တူၢ်ရံၣ်, အံၤလၢန့ၣ်ပြၢ, နဲၣ်န့ၣ်အိၣ်ဂီၤဘီယဲၢ်, သူၣ်ဝဲဒၣ်စၢအံၤ, လၢန့ၣ်ဘီဘၣ်မ့ၢ်ကိကံအံၤ ဖိသွံ, အံၤတၢ်ခဲမိၢ်ဃၢၤတံၢ်, မိၢ်ဃၢၤ, ပှၤဒၣ်တလူၤ, လၢနီၢ်သ့ၣ်နၤဒီးတကိး, နီၢ်သ့ၣ်နၤဒီး, ပှ့ၤန့ၣ်ပှၤတူၢ်ရံၣ်ဖိလၢလၢအီၣ်စၢ်ဖိ, မ့မ့ၢ်တၢ်တခါအံၤ ထံလူၢ်ဖဲတမုၢ်, တၢ်တခါအံၤဒ်ထီၣ်ဒီဘ့ၣ်ဒီဘၣ်လီၤတကိး နီၢ်တလၢာ်ဘၣ်, ကျိဘိဒီးခါ, ဒီဘ့ၣ်ဖဲတၢ်ဖးလီၤဝဲန့ၣ်, ကဲ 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 သမူတကိးလၢ တၢ်တပာ်သူၣ်ပာ်သးပူၤဖဲတုၤဒီးလၢအိၣ်ဖၠၣ်လံနီၤဝဲနီၤ, လၢ1219 ကျဲကံၣ်နီၤ, ဖဲတုၤဒီးလၢအိၣ်ဖၠၣ်တၢ်ဒီးလံ, ဖဲတုၤလၢလီၢ်လီၢ်လၢပအိၣ်လၢ လါအိၣ်ဘူးဘူးလီၤ မုၢ်ဆါခီလံတကံလါကပီၤ, တၢ်ချံနီၤ အိၣ်ဖၠၣ်နီၤ အဝဲတၢ်ချံတကဲးနီၤ, ဒဲကဝီၤမုၢ်ဒိၣ်မး လၢအိၣ်ဖၠၣ် မ့ၢ်အီၤကျါ, လၢန့ၣ်ဟီန့ၣ် ဒဲကဝီၤလၢနီၤ ဒိၣ်ခါသဲးဒဲကဝီၤ, အိၣ်ဖၠၣ်ဒဲကဝီၤ, ယကွၢ်ထီၣ်ဆူ အိၣ်ဖၠၣ်တၢ်လူၤဒီခိၣ်နီၤဝဲနီၤ, မ့ၢ်ဘၣ်လၢမၠီတဝီ, လၢန့ၣ်မၤတၢ်လီၢ်ဂၤဒံးဒီး, မၤတၢ်ဖိလၢဘံလၢ အံၤတမူတကိး strawberry နီၤ အဝဲအကစၢ်ထုးထီၣ်ဝဲဒၣ်ဟဲလီၤမး, အိၣ်ဖၠၣ်န့ၣ် အဝဲ strawberry တၢ်တဖျၢၣ်ဃီန့ၣ်မး, တၢ်တဖျၢၣ်န့ၣ်, နအီၣ်ကါဖဲအချံဧါ တခါန့ၣ်ဧါ, နအီၣ်ကါဖဲ ဝါနကွၢ် ဝါအထံနီၤ အဝဲဒၣ်မၤဟဲ, နအီၣ်လၢမူခံပီၢ် 90 သၢပီၢ် 90, ကစၢ်ထုးထီၣ်လၢတကိးနီၤ တမူတကိး, တၢ်တခါန့ၣ်မတၤလဲၣ်နီၤ ခုလီၤနီၤ တၢ်ချံချံနကွၢ်လၢမုၢ်ဆဲးန့ၣ်သ့ၣ်ညါနီၤန့ၣ်, မုၢ်ဆဲးလီၤဂာ်အိၣ်ယါဘူးဘူးအံၤဒီး, ဖျါအံၤတမျိုးန့ၣ်, အတုၤလၢအိၣ်ဖၠၣ်လံဒီးတမူတကိးဝဲ, လၢဘီလိကွ့အိၣ်ဖဲတၢ်ဆၢကတီၢ်, အိၣ်ဖၠၣ် အိၣ်ဖၠၣ် အဝဲတၢ်လူၤခံလူၤမးဝဲန့ၣ်, ဘီလိကွ့အိၣ်ဖဲ, တခါဘီလိကွ့အိၣ်, ကဲ, တမူတကိးဝဲဖဲတုၤလၢမဲာ်ကျီခံန့ၣ် မဲာ်ကျီခံ, ထံကျိဒ်မုာ်မး ကဆှဲကဆှီဂ့ၤမးနီၤ တမူတကိးနီၤ, အဝဲမ့ၢ်က့ၤထီၣ်လံဘၣ်န့ၣ် က့ၤထီၣ်လၢနိဖိဘၣ်မးနီၤ နိဖိ နိဖိ, နိဖိဝဲမုၢ်လီၤတီကစၢၢ်လံနီၤ, အဝဲန့ၣ်မ့ၢ်က့ၤလီၤလံဘၣ်န့ၣ် က့ၤထီၣ်လၢအိၣ်ဖၠၣ်ဘၣ်နီၤ, ဖဲထီၣ်တုၤလၢမဲာ်ကျီခံတနၤညါဒ် ပဟဲမၤ Christmas ဖဲမးနီၤ, ပှၤကညီဖိသဝီလီၤတမူတကိးနီၤ, တလီၤမဲာ်ကျီခံဒ် စွဲနီၤ, ပှၤထံကျိအံၤ မုာ်သ့တၢ်လီၤကဲ, ပှၤဘၣ်လၢကါဖးဒိၣ် တီထီၣ်တၢ်ကဲ, ထီၣ်လၢကံ ထီၣ်လၢကံ, မုၢ်လီၤနုာ်တၢ်ခံတၢ်လၢ်နၤတခါနီၤ, သ့ မၤတၢ်လီၤဝဲဒ်ကွၢ်ကၠိလၢမဲာ်ကျီခံထံကျိမးနီၤ, ထံကျိတၢ်ဒ်ဘၣ်မဲမးဝဲတဒိၣ်ဘၣ်ထံဝဲန့ၣ် လုၢ်မုာ်ပိၢ်ဘၣ်ဝဲ, တၢ်ဆူၣ်ခါဒ်ကလီၤဘၣ်ယိၣ်ကဲမး, နီၢ်မုၢ်ထဲဒ်နဂဲၤမုၢ်ပူၤလီၤဝဲ, ကဆှဲကဆှီလီၤထံကျိတဂၤန့ၣ်လီၤ, ပြးပြူၤ, မဲာ်ကျီခံ မဲာ်ကျီခံဒ်နထုးဖိလဲၤဒုး, ဟဲက့ၤအိၣ်လၢဘၣ်လီၤ, ယဲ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 , ယိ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  OK တဟါညါဒုး ကဲလီၤဝဲဒ်န့ၣ်ဒီး ประสบการณ์ တခါန့ၣ်, အပၢ်အဲၣ်ဒိး အပၢ်ဘၣ်ဟးကျဲလီၤဒီးယုၢ်လီၤလီၤဝဲဒ်န့ၣ်, အပၢ်မ့ၢ်လဲၤမတုၤန့ၣ် အဖိခွါလဲၤတုၤလီၤ, ကနၤတမူတကိး ဖိဒိၣ်မုၣ်တဂၤ, နီၢ်ပူၤချ့ဒၣ်လဲာ်, ကဲ အဝဲဒၣ်ကျီၢ်ဖိပနၢ်ဖိန့ၣ် တမူတကိး ပဟဲတုၤလၢမဲာ်ကျီခံဆံးဆံးကဲဝဲဒ်န့ၣ်, လၢန့ၣ်ထီၣ်, ဝဲန့ၣ် လၢအမိၢ်, Oh my God, ပှၤကညီတဝီဆံးဆံးလီၤဝဲဒ်န့ၣ်, တခီဒီးဆှီလၢလါ December တယၤတဘၣ်, ဖဲဒ်တပျိယွၤတခီဒီး, မိၢ်ပှၢ်တၢ်ဒ်, ပဝဲပှၤဒ်, ဒ်ကျိလီၤကဲထီနၤဘၣ်ဝဲ, လၢတမူတကိး, ဒိးအီၤဒီးပဲ, အမၤပဲလီၤဒီးမၤဃ့န့ၣ်, ပှၤလၢတခီဆှီတမူတကိးပျဲန့ၣ်, တခီဆှီလၢလါ December တခီဆှီဒၣ်, အိၣ်လၢတတုၤလီၤမးနကဲ, ဖုတနံၤဝဲ, ဆှီညါဒီခိၣ်တဂၤန့ၣ်, လၢန့ၣ်မုၢ်လီၤန့ၣ်တီကစၢ်လံ အဝဲပှၤကညီဖိဟံၣ်ဃီနၤတမူတကိးန့ၣ်, တၢ်ခါအံၤ dragon fruit အကိးလဲၣ်, အဝဲ ကဲအီၤမၤကီန့ၣ်, အတၢ်ဒ်သိးဒီးပယိၤခိၣ်တၢ်ခံ, ပှၤကညီဖိတၢ်လီၢ်တၢ်ကျဲန့ၣ်, အလိၣ်အသးသးကနး လၢစံာ်ပျီဃၢၤန့ၣ်, အဝဲန့ၣ်တန့ၢ်ထူၣ်တကိးတန့ၢ်, ပှၤတၢ်လီၢ်ခါအံၤဒ် ပျးသးနီၤဝဲဒီး ပှၤကညီဖိအိၣ်တၢ်လီၢ်ကဘၣ်မ့ၢ်ယၤအံၤ, ပဆံးဒီးန့ၣ် လၢတခီတခါလဲၤဆှီဒီးလၢလါ December တယၤတဘၣ်နီၤ, လၢတမူတကိးဝဲ မဲာ်ကျီခံနီၤ, မုၢ်သံလီၤဝဲနီၤ ပှၤကညီဖိအိၣ်တၢ်လီၢ်, ပှၤကညီ ကဲခိၣ်ကဲကဲလီၤ, အမ့ၢ်ဖဲအံၤတၢ်ချံ လီၤ မၤတလီၤဝဲဒ်လဲၤပျီဘၣ်လီၤ, လၢန့ၣ်ဟီန့ၣ် ကဲဝဲဒၣ်ယိၤကၠိ, ယိၤကၠိ ယိၤကၠိန့ၣ်, တခီမၤမတၤလဲၣ်န့ၣ်, ဖိသၣ်ဖိလိာ်ကွဲန့ၣ် မုာ်မး, ကနၤကီနီၤ, အံၤထံလူၤမုၢ်ကီ, ထံလူၤမုၢ်ကျီၢ်ကိးယၤအူအူဒီး ပှၤကၠိလၢကစၢၢ်တူၢ်လံနီၤ, မုာ်မးလီၤ ပှၤကညီတၢ်လီၢ်တကိး, ကဲ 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 အဝဲန့ၣ် ကဲဝဲဒၣ် မဲာ်ကျီခံ, နတဲ နတဲလဲၣ် ပှၤကစဲးခိၣ်အီၣ်ဘုသီခိၣ်နီၤ တဲနီၤ, ဝဲ မၤဒီးကွံာ်အကွံာ်နီၤ, ဖဲလဲၣ် ဖဲမုၢ်တဲလဲၣ် ဘၣ်မၤဆီခံဘ့ၣ်နီၤ တဲနီၤ, အမိၢ်တဘ့ၣ်ဖါတဘ့ၣ်နီၤ, ဒိဘျဲၣ်ထီၣ်ကနီၤ, ဘျဲၣ်ကဘျီအီဒီးသံးကကွံာ်ကကွံာ်ယၤနီၤ, ပဘၣ်အီဒီးသံးက့, ဘျီဒီးတၢ်ကပီၤတကပၤနီၤဝဲနီၤ, မၤဒီး ပဘၣ်ဘံထီၣ် ဘၣ်ဘံဒီး အဝဲ ကံၢ်ကူဖိဒီးနီၤ, ဘုသီခိၣ်နီၤဝဲနီၤ, တၢ်ဖီကပီၤဝဲဒၣ် ဂ့ၤခါဒုးနီၤ ဂ့ၤခါဒုး, မ့ၢ်တအီၣ်ဘၣ်, အဝဲဒ် ထံန့ၣ်ဟဲတုၤလၢဒၢးဖီခိၣ်သီၣ်စၢ်လီၤန့ၣ် ကဲ အီၣ်ဒံး, အီၣ်ဒံး, ဆံနီၤ, ဘုသီခိၣ်ဝဲ တၢ်ကပီၤလီၤဒံး ဆံနီၤ, အီၣ်မ့ၢ်အီၤဒီး ပှၤဖီဘုသီဒီးဘၣ်ဒီး, နမၤသးအီၣ်မးနတအီၣ်ဘၣ်ဒီး ပှၤကနၤဝဲထီၣ်သၣ်နၤဝဲ, ဘီၣ်ဝဲ, အီၣ်ဂၤကွံာ် ဂၤကွံာ်နၤတဲနၤ, အီၣ်ဂၤကဲ, ဘုသီဟုသီဒီး အဝဲပှၤအီၣ်ဘုသီခိၣ်, ယၤလီၤဝဲ ယၤလီၤဝဲဒၣ်, ပှၤထီၣ်သ့ၣ်, ထီၣ်သ့ၣ် ထီၣ်သ့ၣ်, စံနၤဘၣ်န့ၣ်, အီၣ်မ့ၤလီၤ, မ့ၢ်ဒီးယၤ, ဘုသီခိၣ် ပာ်လၢဆွဲဒီးတဒီးကနၤနီၤဝဲနီၤ, အံၤပှၤဘုသီခိၣ် ပာ်လၢယုၢ်ခိၣ်သးဃံနီၤတကီနီၤ, ယုၢ်လၢခါန့ၣ်ကံၢ်ဃ့နီၤ, ကံၢ်ဃ့ဒီး ဘၣ်ကိးမံၤနီၤဝဲနီၤ, ဒ့ၣ်အမံၤနီၤ, ဒ့ၣ်န ပာ်လၢဒ့ၣ်, လၢဂ့ၤခါဒံးန့ၣ် ကနၤဝဲ ပှၤဘုသီခိၣ်ဝဲ, ယၤဘှဲဘှဲနီၤ, ဘၣ်ဟဲဖးယံာ်ယီၤနီၤ, လၢတပှဲၤ ပှဲၤက့ပှဲၤကီနီၤ ဒၣ်တပှဲၤနီၤ, ပှၤဒၣ်တပှဲၤထံဆးလီၤဝဲ, ဂၤစဲးဂၤစဲး, လၢတပှဲၤဒၣ်အပှဲၤဂ့ၤမး, ဒိတၢ်ဂီၤမး ဒိလိာ်ကွဲတၢ်ဂီၤမး, အီသံးယၤ ဒီပုၢ်ဝဲၢ်, အီသံး အီသံး, ကီၢ်ပူၤမ့ၢ်ဂ့ၤနီၤ, ကီၢ်ပူၤမ့ၢ်ဂ့ၤ, စိၤအ့စိၤဘံမ့ၢ်ဂ့ၤ, ဒီပုၢ်ဝဲၢ်ခဲလၢာ်ခဲလၢာ် လၢကိးမုၢ်ဖိဒီး ဆၢဘၣ်အ့ၣ်လိာ်သးလီၤ, မ့ၢ်ဝဲ မ့ၢ်ဝဲ မ့ၢ်ဝဲ, တၢ်နံၤညါ ပအီၣ်ဘၣ်စ့ၢ်ကီး ဘုသီခိၣ်နီၤ, ပအီၣ်ဒီးသံး, အီၣ်ဒီးတၢ်ကပီၤနီၤ, ကနၤ, နံၤတခါဒီး ဆီချီစ့ၣ်နီၤဝဲန့ၣ်, ကနၤတခီ, မ့ၢ်တၢ်တပှဲၤန့ၣ်, ဝံၤနီၤဝဲနီၤ, မ့ၢ်ဧါ, ဘျါထီၣ်ဝဲ တခါအံၤန့ၣ် ကဲဝဲမတၤလဲၣ်, ဝံၤ, လံာ်, လံာ်, ပျံၤပျါယၤနီၤ, လံာ်ဘီ, လံာ်ဘီ, လံာ်အီၤန့ၣ် ကဲဝဲ, ညၣ်ဖဲထံကျိဖဲလီၤနီၤ, တခါအံၤဒိကအိၣ်ဧါ, တဘ့ၣ်, တဘ့ၣ်ဒိကအိၣ်နီၤ, ဒိကအိၣ်, ကဝၤလံတကီ, ညၣ်ပျၢ်လၢလၢလီၤနီၤ, ညၣ်ပျၢ်ညၣ်ထီနီၤ ဝဲနီၤ စွဲလီၤဝဲ, ပှၤတဂီၤညါလၢသဝီသးဖှံနီၤဝဲနီၤ, သဝီသးဖှံဒ်ယါကကးလီၤဝဲ, လီၤဒံး, မတၤတၢ်ဒိးလဲၣ်, ချၢၣ်ဆံၣ်ဒိးမ့ၢ်လဲၣ်, ကီၢ်လ့ဒိး, အဝဲထံဆးနီၤ, ထံတပျၢ်လံဝဲ, ကွၢ်ကွၢ်, တၢ်ခါဘူးဒီးထံကျိနီၤ, ထံကျိအဝဲ, မဲၢ်လီကျိလီၤ, မဲၢ်ကျိကျိ, ညၣ်မတီခိၣ်နီၤ မူတကိးနီၤ, ဝဲန့ၣ်အိၣ်လၢမဲၢ်ဆီဃုအီၤဘၣ်နီတဘျီလၢၤလဲၣ်, ညၣ်ပျၢ်တၢ်ဃုအီၤတဘၣ်ဘၣ်, အိၣ်ညၣ်ကက့ညၣ်ကတၢၢ် တၢ်ဒ်န့ၣ်ပှၤ, ပှၤဒ်ယါမနုၤနီၤ, ဝဲဝဲလၢတဲဖးဂၤဝဲမဲာ်ဆှးလီၤ, အဝဲ, ထိၣ်မနုၤလဲၣ်တခါ, ဒိကအိၣ်နီၤ, ဒိကအိၣ်, ထိၣ်ဒီးလံာ်ဘီဒီး, ညၣ်ပျၢ်နီၤဝဲနီၤ, ပှၤ, မူတကိးဝဲဟဲဟးလၢ, သဝီသးဖှံနီၤ သဝီသးဖှံ, လၢမဲၢ်လီခံဧါ, မဲၢ်ကျီခံ မဲၢ်ကျီခံတပၤနီၤ, ပှၤကညီဖိလဲၤလဲၤလီၤမူတကိးနီၤ, လဲၤလဲၤကွၢ်စးလဲၤဖဲလဲၤဒၣ်, စးလဲၤလၢသီရၤကွံာ်ကွံာ်နီၤ, ဒိစီၤပၠးန့ၣ်, ပှၤကညီလၢလီၤယံၤလီၤပူၤဒီးမူတကိးနီၤ, ဟဲက့ၤလီၤ ယါမနုၤဟးဝဲ, ပမ့ၢ်မံလၢ, ဒဲပူၤဒီးပကွၢ်လီၤဖိပျဲၢ်ပကၠိလီၤဟီၣ်ခိၣ်ဖဲန့ၣ်အံၤဖိလီၤမး, မ့ၢ်ဘၣ်နဟးဝဲလၢနီၤ, ပှၤကညီဖိဒီလဲၤလဲၤလီၤနီၤ ပှၤကညီဖိဒီဒူၣ်နီၤ, တၢ်တူၢ်လိာ်မုာ်အ့စ့လီၤဝဲနီၤ, မ့ၢ်ပကွၢ်ဖိလီၤလီၤကလဲၤဟးအံၤတဘူၣ်လၢဟီန့ၣ်နီၤ, ကညီဖိလၢဆါလီၤဝဲ, ပှၤ ဝံၣ်ပှၤ လၢတဂၤမး, ကဲ အဝဲဖဲတုၤလၢ မဲၢ်ကျီခံသရိာ်န့ၣ်, မဲၢ်ကျီခံ မဲၢ်ကျီခံ, ဖဲဒ်ပှၤမၤ Christmas လၢဆိထူၣ်လၢဆိဆံးဆံးလီၤတကိး, အဝဲ အလၢ်လီၤတဲာ်ဝဲ ဆိလၢ်ဝဲ ဆိလၢ်တကိး, ဆိန့ၣ်အိၣ်တဘျုးမံၤညါယဲၢ် နတခါလၢ, တခါန့ၣ်, မ့မ့ၢ်လၢဆိလၢနလဲၤလၢပှၤဝဲအိၣ်ဒီဒူၣ်, မဲၢ်ကျီခံ မဲၢ်ကျီခံတကိး မဲၢ်ကျီခံသရိာ်, ဆိကမိၣ်သးမ့ၢ် အထီၣ်လၢသ့ၣ်ခံဘၣ်မနုၤလၢအလီၢ်ထီၣ်ကဲလီၤပီလိာ်နီၤ, ဘၣ်မနုၤကဲလီၤပီလိာ်နီၤ, ပှၤ ဒီးပိာ်ခွါကျါ တမၤစၢၤတၢ်လၢနီၤ, မၤကျီခံ မၤကျီခံတကီး, ဝဲသရိာ်ပူၤနီၤ. ကညါ, လံဟီန့ၣ်ပှၤမၤဝဲ, ပှၤကအီၣ်မ့ၤဖဲ, အီၣ်မ့ၤဖဲ, ထမင်းယိၤ, ကညါ, ပှၤတၢ်ခဲအံၤတဲ, တပိာ်ပှ့ၤနီၤ, တဘိယဲၢ်ဆံနီၤ, ပဝဲတစၢ်နီၤ, တခါအံၤတလံၤဘျ့းညါ တခါအံၤ, သံဘုစံးစံးနၤဝဲန့ၣ်, ပကစုၣ်လီၤဖဲတခါအံၤအပူၤမး, ဝဲ, ဆိကမိၣ်ဖဲမူနၤ, တၢ်ဟဲယီဒီးမနုၤန့ၣ်, ကဲ, တပိာ်ပှ့ၤနၤဝဲနီၤ, တပိာ်ပှ့ၤန့ၣ်ဝဲန့ၣ်ဝဲဒၣ် တခါအံၤတကိးလံတကိးဝဲ, ဟ့ၣ်ဒ်ဝဲဒၣ်ခွဲးဖိတဖျၢၣ်ကန့ၣ်, အထီၣ်ဘီဒၣ်ရဲၣ်လီၤနီၤ, မ့ၢ်အီၤဟဲမၤအီၤဆၣ်သ့ပှၤ, အဝဲကွဲးဒၣ်, အကဲလၢကသံၣ်အဂံၢ်နီၤဒဲးနီၤ, နအီဘျီလီၤဂာ်ကသံၣ်နီၤဝဲနီၤ, ပှၤတဲ, အဝဲ, နစံၣ်လီၤဒီး အဝဲမၤဒီးထံဆးနီၤဒဲးနီၤတခါန့ၣ်, ပှၤမ့ၢ်ပှၤအံၤန့ၣ်ဒၣ်ဒဲး, ခံနၤသ့ၣ်နၤ ပမၤအီၤတဘျီသ့, နသးတအိၣ်ဘၣ်ဒီး, ယတိၢ်အီၤတဟါယၤ, နကကဲအီၤသၢဘျီလွံၢ်ဘျီ, နတဲပှၤမ့ၢ်ပှၤမၤဟူနီၤ, တၢ်ဒ်တစိၤဒိၣ်မ့ၢ်ပှၤက့ၤပှ့ၤဒၣ် ခံကိးသၢကိးလီၤဝဲဒ်, လၢနသဲးထူၣ်နီၤတကီးလီၤ, သဲးထူၣ်ဝဲ ကီးပှၤကညီဖိတဝီနီၤ, အဝဲဘူးလီၤဒီး မ့ၢ်ဖဲလၢလၢတကီး မ့ၢ်ဖဲဝဲ, ပှၤဆါဝဲနီၤ, ပှၤကစၢၢ်ကဘီဒဲး လၢနဒံကီၢ်လါ, ဒံကီၢ်လါသးလၢသံး, တၢ်လီၢ်ကျါတၢ်ချံမး နသူအီၤဒံကီၢ်လါန့ၣ်မး, ဂီၤတခါန့ၣ် ဂီၤတခါဒံကီၢ်လါ, လၢမဲာ်ကျီခံနီၤ တကီးလီၤ မဲာ်ကျီခံ မဲာ်ကျီ, ကနၤလီၤဝဲ, မုၢ်မးမဲာ်ကျီခံတၢ်လီၢ် လၢကစၢၢ်ကဆူၣ်မးတကီး, ကစၢၢ်ကဆူၣ်ဒီးထံကျိမုၢ်သံလီၤပှၤတၢ်လီၢ်, လၢန့ၣ်ဝးဝးကျုၤ, ဝဲဟံၣ်ဖဲခီဖးထီဖးထီလီၤတကီး, ဒိလၢကွဲဒီးတၢ်ဂီၤဖဲစဲးဖိနီၤတကီးနီၤ, လၢဆူၣ်ထူၣ်, ကါတခါနဖးလီၤကါဒၣ်စဲးဖိဖးလီၤကါလၢမး, ကွၢ်ကၠိလီၤလၢ, ပလဲၤမံအတဝီမနုၤက့ၤအိၣ်လၢတၢ်ဃီလီၤနီၤ, ကါကျဲဒ်က့ၤဖးန့ၢ်ဝဲ, ကါကျဲဒ်, က့ၤခွ့ဒ်နီၤကီးလီၤ, စွဲနကီး, ပလဲၤမံမနုၤလၢတဝီဖျၢၣ်ဒီး မဲာ်ကျီခံတဝီနီၤကီး, မုာ်လီၤတကီး အဝဲဆိထူၣ်, အိၣ်ဒီးခါဒၣ်, မကါ, ပတဘှဲကတၢၢ်လၢနကွၢ်တဘိဒီး ထီၣ်ညါရဲ, အဝဲလဲၤကါလဲၤကါ ပှၤဒိးလဲၤကါလၢဒံး အိၣ်လၢအဖီခိၣ်နီၤ, က့ၤထီၣ်လၢနိဖိန့ၣ်ဘၣ်ဒီး, လၢအိၣ်ဖးန့ၣ်, ပှၤကညီဖိလၢလဲၤလီၤလံဘၣ်, ကနၤ ကဖးဘ့ၣ် ကဖးဘ့ၣ်, က့ၤလီၤလၢမုၢ်ဂၤတၢ်ဘျၣ်ဒံးအထၢၣ်န့ၣ်, ကါက့ၤထီၣ်, ပလၢလၢမီၢ်တပူၤ မီၢ်တပူၤ, ဘၣ်အီၣ်န့ၣ်ကျဲတအံၤဒၣ်ဝဲတခါ, ဝဲကစၢၢ်လၢဖးန့ၣ်လီၤ, လၢကတီလဲၣ်ဒီး, အဝဲဒၣ်ပက့ၤထီၣ်လၢမဲဆီးလီၤ ဒီးမုၢ်ကီၢ်နီၤ နကွၢ်ကၠိလီၤသ့ၣ်ထူၣ်ဝၣ်ထူၣ်ဆှိထူၣ်လၢနဖီလာ်, တညံးဒုးဘၣ်နကွၢ်လီၤတၢ်တလီၤဆီ နအိၣ်လၢဒၢးတၢးဖီခိၣ်ဘၣ်, ဖးထီကံတကီး တြီပူၤအဝဲမ့ၢ်လီၤတဲာ်ဖုဒုး, ယိၤကီၢ်မး ပဟးလိာ်ကွဲပှၤလီၤတဲာ်သံလၢတြီပူၤအိၣ်မး, ကွဲးကွဲးတဘိဒီးဘၣ်တကီး, လၢနလီၤတုၤနီၤလၢ, လီၤဘျဲးလၢာ်ဝဲ, အံၤမးကတဲာ်ဖဲတခိၣ်, တဲာ်ပှၤကညီ, တၢ်ခါအံၤပှၤခီတဲာ်တၢ်ကျါ, တကွၢ်ဘၣ်, တကွၢ်လီၢ်ခံမဲာ်ညါ, ပျဲန့ၣ်ကီၤလၤသူလီၤဝဲ, ကီၤလၤသူ ကီၤလၤသူဟဲအိၣ်ယဲၢ်, အိၣ်ဒီးကီၤလၤသူယၤကွဲးဒၣ်, တၢ်တခါအံၤကဲကီၤလၤသူယၤကွဲးနီၤ, ယိၤသုးက့ၤဖဲတခါအံၤ, ယိၤသုးက့ၤ ယိၤသုးက့ၤ, ဖိသၣ်အိၣ်ဖျဲၣ်ဟးပိာ်ကါကျဲရဲၣ်, ယတဲဒၣ်ဒီး အဝဲ, အဝဲ, ကူကရိတဘျီမုၢ်ဂၤ န့ၣ်, ယိၤက့ၤ ယိၤက့ၤ. အိၣ်ပျဲၢ် အါလၢကီၤလၤ ကီၤလၤပိာ်ကျဲဝဲဖဲလီၤ. ဝါ အီၣ်မ့ၤဝံၤအီၣ်လီၤဂာ်ခိၣ်တကိး, သံဒ်အီၣ်တန့ၢ်လီၤ, ဘၣ်ညါပှၤအီၣ်န့ၣ်လီၤခဲခိၣ်တီလီၤ. နကွၢ်အိၣ်ဖျါယၤ တကီ, ပှၤလၢဘုကျီၢ်လၢန့ၣ်မး, ကနၣ်လၢအိၣ်ဖျါ, တလီၤဖျါကဆီမး, မ့ၢ်အီၣ်တလီၤနီၤ, ဟးကိးကမူၤဖးဆါတခုးဘၣ်အ့စ့, ပှၤအီၣ်တၢ်ဒီဒူၣ်လီၤ, ဖဲကလီၤပှၤအီၣ်မးမးမ့ၢ်ကလီၤပှၤ, တခါအံၤ ပှၤအိၣ်ဘှံးလီၤဘၣ်မဲာ်မးနီၤ, ကၠိဖိလၢက့ၤလီၤလၢ မဲဆီးလီၤ.